ပကမၢအကစၢ်အိၣ်လၢအလီၢ်လီၤ ပဟ့ၣ်လီၤယဲလီၤ. အိၣ်လၢသုလီၢ်လီၤနီၤ, လိၣ်ဘၣ်သုဟးဘၣ် ပှၤဟ့ၣ်သုယဲန့ၣ်လီၤနီၤ. နကစံၣ်ထီၣ်မဲာ်လံဧါ. နဖိန့ၣ် အိၣ်ပှဲၤဂၤလီၤ. တၢ်ဟဲမၤန့ၢ်တဂၤတပူၤန့ၣ်, မၤအါလၢပှဲၤနီၤ, တပူၤကိၢ်တဘိ တပူၤကိၢ်တဘိ, မ့ၢ်ဒီး, အနီၢ်ဖိသၣ်ဒီး, အပိၢ်လံဧါ, မ့ၢ်အပိၢ်လံဧါ, ပိၢ်